ဂီၤလၢအဂ့ၤ, ဂီၤလၢအဂ့ၤ တံၤဖိသကိးဖိ ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဂၤဒဲးတဘျီကဒီး, အဝဲမ့ၢ်ဝဲဒၣ်တဂီၤညါအံၤ တၢ်ကစီၣ်ခံခါတခါ လၢယကတဲပၠးဂုာ်တံၤသကိးသ့ၣ်တဖၣ်န့ၣ်လီၤ. အဝဲအံၤမ့ၢ်ဝဲဒၣ် တၢ်ကစီၣ်တခါကဒီးလၢယအဲၣ်ဒိးဒုးသ့ၣ်ညါတံၤသကိးသ့ၣ်တဖၣ်, တၢ်ကစီၣ်တခါန့ၣ် ယဟံးန့ၢ်ဝဲဒၣ်လၢ Newna Online အဝဲကွဲးလီၤဝဲဒၣ် တၢ်ကစီၣ်အခိၣ်တီန့ၣ် လၢယိၤကျိာ်တဲဝဲဒၣ်လၢ ศึกพม่าระอุ กะเหรี่ยงลุยถล่มที่มั่นใกล้แม่ฮ่องสอน ทหารเมียนมาเสริมกำลังต้าน အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ, တဲဝဲဒၣ်လၢကီၢ်ပယီၤပူၤတၢ်ဒုးသ့ၣ်တဖၣ်ဆူၣ်ထီၣ်တဲဝဲ, ကညီကလုာ်သ့ၣ်တဖၣ်န့ၣ် သုဝဲသ့ၣ်တဖၣ်ကရီလူၤမၤရှဲကွံာ်ဝဲဒၣ် ပယီၤအသုးကလၢၤလၢအိၣ်လိၤလိာ်သးဒီးလၢမဲၢ်ဟီၣ်စီၣ်တကပၤတဲဝဲဒၣ်, မ့မ့ၢ်လၢပယီၤသုးတခီန့ၣ်ဒီး အသုဝဲသ့ၣ်တဖၣ်ဆှၢအါထီၣ်ဝဲဒၣ်အသုး, တြီဆၢဝဲဒၣ်ကလုာ်ဒူၣ်သ့ၣ်တဖၣ်အတၢ်ဒုးအီၤန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ, တၢ်ကစီၣ်တခါန့ၣ် ယဖးတပျံၤတပျၢ်ပၠးကွၢ်တစဲးဖိန့ၣ်ဒီး အဝဲနီၤလီၤဝဲဒၣ် အတၢ်ဂ့ၢ်တၢ်ကျိၤန့ၣ်ခံခါ, တိခိၣ်တခါန့ၣ်လၢကရံၣ်နံၤတကပၤ, ခံခါတခါန့ၣ်လၢကညီတကပၤ, လၢကညီတကပၤန့ၣ်ဒုး အဝဲ ကဲဝဲဒၣ်တၢ်ကစီၣ်လၢအပူၤကွံာ်လီၤ. အဝဲကွဲးဘျးဘျးကဒါက့ၤဒီးဝဲဒၣ်တစဲးဖိကကန့ၣ်, မုၢ်နံၤမုၢ်သီခီန့ၣ်ဒီး တၢ်ကစီၣ်ကွဲးလီၤဝဲဒၣ်ဖဲတနံၤညါအံၤ, ဖဲ 15, 11, 2024 ဂီၤခီ 8 နၣ်ရံၣ် 54 ပနံးဖဲအပူၤကွံာ်န့ၣ်လီၤ. တၢ်ကစီၣ်န့ၣ်ဒီးကွဲးဝဲဒၣ်ဆူမဲာ်ညါ တဲဝဲဒၣ်ဖဲတၢ်တနံၤညါအံၤ, 15, 14, 2024 န့ၣ် KA အခိၣ်နၢ်လၢအဒိၣ်အထီသ့ၣ်တဖၣ် လၢကရံၣ်နံၤတကပၤန့ၣ် အဝဲပာ်ဖျါထီၣ်ဝဲဒၣ်တၢ်ဒုးတၢ်ယၤတၢ်အိၣ်သး ဒီးဒုၣ်ဒါတၢ်ဟူးတၢ်ဂဲၤလၢကရံၣ်နံၤကီၢ်တကပၤ, တဲဝဲဒၣ်ဖဲမဟါတနံၤဖဲ 14, 11, 2024 န့ၣ် ဖဲမုၢ်ဟါလီၤ 5 နၣ်ရံၣ် အမံးနံး 20 တဲဝဲဒၣ်, ဖဲန့ၣ်န့ၣ်ဒီး ကရံၣ်နံၤအသုးသ့ၣ်တဖၣ်န့ၣ် အိၣ်ဝဲဒၣ် လၢယါမူ အသုးကလၢၤ, အသုဝဲသ့ၣ်တဖၣ်န့ၣ်ဒီး နီၤလီၤဝဲဒၣ် အပှၤသုးဖိသ့ၣ်တဖၣ်န့ၣ်တနီၤ, လဲၤခိးခးဝဲဒၣ် ပယီၤသုးတဲဝဲဒၣ် တၢ်လီၢ်န့ၣ်လၢကိးဝဲဒၣ် ห้วยแม่ลายู ฐานแม่ลายู အကဲဝဲဒၣ်ပယီၤသုးတၢ်လီၢ်န့ၣ် ကိးဝဲဒၣ်သုးရ့ၣ်အသုးမတၤလဲၣ်သ့ၣ်ညါဘၣ် 1, 3, 4 ဒီး 54 အတၢ်လီၢ် တဲဝဲဒၣ်ပယီၤအသုးနီၣ်ဂံၢ်ခံခါန့ၣ် အိၣ်တၢ်လီၢ်တပူၤဃီလီၤ. 1, 3, 4 ဒီး 54 န့ၣ် အိၣ်ဝဲဒၣ်တၢ်လီၢ်တပူၤဃီ အဃိသတးဒီးန့ၣ် ကရံၣ်နံၤအသုးလၢအိၣ်ဝဲဒၣ်လၢယါမူအသုးကလၢၤန့ၣ် လဲၤခးဝဲဒၣ် ပယီၤသုးလၢအအိၣ်ဝဲဒၣ်တၢ်လီၢ်ဖဲန့ၣ်သ့ၣ်တဖၣ်န့ၣ် တဲဝဲတၢ်လီၢ်တခါန့ၣ်ဒီး လိၤလီၤဝဲဒၣ်အသးဒီး ယိၤအသဝီန့ၣ် ကိးဝဲဒၣ် บ้านดอยแสง ตำบลปางหมู လၢမဲၢ်ဟီၣ်စီၣ်တကပၤ တဲဝဲဒၣ်တၢ်နုာ်လီၤခးတဘျီညါအံၤန့ၣ်ဒီး ယိၤကွဲးဝဲဒၣ်ကကအံၤ สาเหตุการเข้าโจมตี တၢ်လဲၤနုာ်လီၤခးတဘျီအံၤ ค่ายของทหารเมียนมาดังกล่าว มาจากทางกองกำลังกะเหรี่ยง กะเรนนี တဲဝဲဒၣ်ခီဖျိလၢပယီၤသုးကလၢၤတဖျၢၣ်အံၤန့ၣ် လၢကရံၣ်နံၤအသုးန့ၣ် ထံၣ်ဝဲဒၣ်လၢပယီၤသုးကလၢၤ လၢတၢ်လီၢ်တတီၤန့ၣ် အသုဝဲသ့ၣ်တဖၣ်န့ၣ် အိၣ်ဒီးတၢ်ဟူးတၢ်ဂဲၤ မ့ၢ်ဟူးဂဲၤမတၤဒုလဲၣ်ဒုတတဲဖျါထီၣ်ဝဲဒၣ်ဘၣ် လီၤဂာ်ဒ်သိးဒီးပယီၤသုးန့ၣ် လဲၤဆှၢအါထီၣ်ဝဲဒၣ်အသုးလၢတၢ်လီၢ်ဖဲဖဲန့ၣ်န့ၣ် အဃိသတးဒီးန့ၣ် ကရံၣ်နံၤသုးသ့ၣ်တဖၣ်န့ၣ်ဒီး လဲၤအိၣ်ခိးခးဝဲဒၣ် လဲၤခးဝဲဒၣ်န့ၣ်လီၤ. တၢ်ကစီၣ်န့ၣ် ကွဲးကဒီးဝဲဒၣ်ကကအံၤ တဲဝဲဒၣ်လၢ မ့မ့ၢ်လၢခးဝဲဒၣ်တၢ်ဂ့ၢ်တၢ်ကျိၤခီန့ၣ် ဒုတတဲဝဲဒၣ်လၢၤဘၣ် မ့ၢ်တၢ်ကဲထီၣ်သးဒ်လဲၣ် တၢ်ဘၣ်ဒိဘၣ်ထံးဒ်လဲၣ်ဒုတဲတဘၣ်ဘၣ် ဘၣ်ဆၣ်သနာ်က့န့ၣ်ဒီး အဝဲကွဲးကဒီးဝဲဒၣ် တဲဝဲဒၣ်တၢ်ဒုးတၢ်ယၤ လၢအကဲထီၣ်ဝဲဒၣ်သးလၢထံဆၢကီၢ်ဆၢ တမ့ၢ်ထဲလၢထံဆၢကီၢ်ဆၢဘၣ် တဲဝဲဒၣ်လၢကရံၣ်နံၤအကီၢ်လၢတၢ်ကိးပူၤ ဒ်အမ့ၢ်ဝဲဒၣ်လၢဖးစီသ့ၣ်တဖၣ်သနာ်က့ ကရံၣ်နံၤအသုးသ့ၣ်တဖၣ် လဲၤခးဝဲဒၣ်ပယီၤအသုးကလၢၤလၢဖးစီစ့ၢ်ကီး ဝံၤဘျီန့ၣ်ဒီး မၤန့ၢ်ကွံာ်ဝဲဒၣ် ယိၤတဲဝဲ ยึดสถานีดับเพลิงไว้ได้ สถานีดับเพลิง န့ၣ် တၢ်မၤသံမ့ၣ်အူအ center တတီၤ ဖဲန့ၣ်န့ၣ်ဒီး တဲဝဲဒၣ်ကရံၣ်နံၤအသုးမၤန့ၢ်ကွံာ်ဝဲပယီၤအတၢ် မ့မ့ၢ်လၢပယီၤတခီန့ၣ် တဲဝဲဒၣ်ဆှၢဃီၤဝဲဒၣ် ကဘီယူၤဒုးသုး ဟဲတၢၤလီၤဝဲဒၣ်တၢ်ဖိတၢ်လံၤ ဟဲဆှၢန့ၢ်ဝဲဒၣ်အပှၤသ့ၣ်တဖၣ်န့ၣ် အတၢ်ဖိတၢ်လံၤ ဘၣ်ဆၣ်သနာ်က့ဒီးန့ၣ်ဒီး တဲဝဲဒၣ်လၢအတၢ်ဖိတၢ်လံၤသ့ၣ်တဖၣ်တနီၤအကျါန့ၣ်ဒီး အဝဲဒၣ်ဟဲလီၤတဲာ်ဝဲဒၣ်လၢတၢ်ချၢအဃိန့ၣ် ကရံၣ်နံၣ်အသုးသ့ၣ်တဖၣ်မၤန့ၢ်ကွံာ်ဝဲဒၣ်အတၢ်, ဖဲန့ၣ်န့ၣ်ကွဲးဖျါလၢတဲဝဲဒၣ်န့ၢ်ဝဲဒၣ်ကျိချံ ယိၤကွဲးဝဲဒၣ် เป็นกระสุนขนาด 7.62 มม. နွံအဆၢတရံးဖိ 62 မမ ကျိချံ တဲဝဲဒၣ်ကအိၣ်ဝဲဒၣ်အဖျၢၣ် 1000 န့ၣ်လီၤ. လၢကရံၣ်နံၣ်အသုးမၤန့ၢ်ကွံာ်အတၢ်, ဝံၤဘျီန့ၣ်ဒီး လၢကရံၣ်နံၣ်တကပၤန့ၣ်ဒီး အဝဲကွဲးဝဲဒၣ်တုၤဖဲန့ၣ်လီၤ. ဒ်သိးဒီးယတဲန့ၣ်လၢ အဝဲလဲၤခးဝဲဒၣ်ပယီၤသုးကလၢၤခံဖျၢၣ်လၢပာ်ဖှိၣ်အသးန့ၣ် မ့ၢ်တၢ်သံတၢ်ကွၢ်တၢ်ဘၣ်ဒိဘၣ်ထံးမၤသးဒ်လဲၣ်ဒုးတပာ်ဖျါဝဲဒၣ်လၢၤဘၣ်, တဲဝဲဒၣ်လၢအသုဝဲသ့ၣ်တဖၣ်လဲၤခးဝဲဒၣ်လီၤ. ဝံၤဘျီန့ၣ် အဝဲဟဲက့ၤကဒါကဒီးလၢ တၢ်ဟူးတၢ်ဂဲၤလၢကညီ အဝဲဒၣ် KNLA တကပၤ လၢသုးက့ယဲၢ်ဒီးသုးက့နွံ, တဲဝဲဒၣ်တၢ်ဟူးတၢ်ဂဲၤ လၢ ကညီတၢ်ထူၣ်ဖျဲးသုးမုၢ်ဒိၣ်သုးက့နွံ ဒီးလၢသုးက့ယဲၢ် လၢအအိၣ်လိၤလီၤဝဲဒၣ်အသးဒီး စိးမၢ မဲၣ်ဟီၣ်စီၤ တကပၤသနာ်က့ တဲဝဲဒၣ်တၢ်ဒုးဆူၣ်ဒိၣ်မး တဲဝဲဒၣ်ဟဲသးခီဖျိလၢ အဝဲကညီသုးသ့ၣ်တဖၣ် KNLA အသုးန့ၣ်ဒီး လဲၤခးဝဲဒၣ် ပယီၤအသုးကလၢၤဖဲမၤနၢၤပျီ အိၣ်လိၤလီၤဝဲဒၣ်အသးဒီး อำเภอสบเมย တၢ်တခါန့ၣ်ဒီး ယတဲပၠးဂုာ်တံၤသကိးသ့ၣ်တဖၣ်လံ, ဘၣ်ဆၣ်န့ၣ်ခီဖျိလၢအဝဲကွဲးကဒီးဝဲဒၣ်န့ၣ်ဒီး ယကတဲပၠးဂုာ်က့ၤတံၤသကိးသ့ၣ်တဖၣ်တဘျီကဒီး လၢအဝဲဒၣ်လၢလိၤလီၤဝဲဒၣ်အသးဒီး อำเภอสบเมย တကပၤ အဝဲန့ၣ်လၢသုးက့နွံ, ဒီးလၢသုးက့ယဲၢ်တကပၤန့ၣ်ဒီး လဲၤခးဝဲဒၣ် လၢဖၣ်ပူၣ်အတၢ်ပၢ လိၤလီၤဝဲဒၣ်အသးဒီးမုၢ်ယူၢ် မဲၣ်စရံတကပၤ တဲဝဲဒၣ်ကကန့ၣ်, အဃိသတးဒီးန့ၣ် တဲဝဲဒၣ် ပှၤကညီသုးသ့ၣ်တဖၣ်န့ၣ်ဒီး အသုဝဲ ကလူၤမၤပျီကွံာ်ဝဲဒၣ်ပယီၤသုးကလၢၤ လၢအအိၣ်တ့ၢ်က့ၤလၢအသုဝဲသ့ၣ်တဖၣ်အတၢ်လီၢ်တၢ်ကျဲသ့ၣ်တဖၣ်န့ၣ် တဲဝဲ, ဝံၤဘျီန့ၣ်ဒီး မ့မ့ၢ်လၢပယီၤသုးတကပၤသနာ်က့န့ၣ်ဒုး တဲဝဲဒၣ်လၢ အသုဝဲသ့ၣ်တဖၣ်ဟဲတၢၤလီၤစ့ၢ်ကီးဝဲဒၣ်မ့ၣ်ပိၢ် ဒီးကဘီယူၤ ဖဲတၢ်ဒုးတၢ်ယၤသ့ၣ်တဖၣ်န့ၣ် အလီၢ်တပယူာ်ဃီစ့ၢ်ကီးန့ၣ်လီၤ. ဝံၤဘျီန့ၣ် ကွဲးကဒီးဝဲတဲဝဲဒၣ်တၢ်အိၣ်သးလၢအကဲထီၣ်ဝဲဒၣ်အသးခါခါအံၤ လၢယိၤပှၤဘၣ်မူဘၣ်ဒါတကပၤဃီန့ၣ်ဒီး အဝဲပဲာ်ထံနီၤဖး အဝဲတယာ်ဝဲဒၣ်ကကအံၤ တဲဝဲဒၣ်လၢတၢ်ယီၤထီၣ် လၢအဝဲ ဆၢကတီၢ်နၣ်ရံၣ်ခါခါအံၤ လၢကတုၤဃီၤအံၤန့ၣ် တဲဝဲဒၣ်လၢကလုာ်ဒူၣ်တကပၤ ทางชนกลุ่มน้อยจะพยายามเข้ายึดค่ายทหารเมียนมาที่ยังหลงเหลืออยู่ในพื้นที่ของตน လၢယိၤသုးခိၣ်သုးနၢ်တကပၤ အဝဲတယာ်ဝဲတဲဝဲဒၣ်လၢ ကလုာ်ဒူၣ်ဒ်အမ့ၢ်ဝဲဒၣ်ပှၤကညီမ့ၢ်ဂ့ၤ ကရံၣ်နံၣ်မ့ၢ်ဂ့ၤန့ၣ် ကလူၤမၤန့ၢ်ကွံာ်ဝဲဒၣ်ပယီၤသုးကလၢၤ လၢအအိၣ်ဝဲဒၣ်လၢအသုဝဲသ့ၣ်တဖၣ် အတၢ်ပၢဟီၣ်ကဝီၤပူၤ တဲဝဲဒၣ်. အဃိသတးဒီးန့ၣ်ဒီး လၢတၢ်ဂ့ၢ်အဃိန့ၣ် ပယီၤသုးတကပၤသနာ်က့ တဲဝဲဒၣ်ဆှၢဃီၤဝဲဒၣ်အသုး မၤအါထီၣ်ဝဲဒၣ်အသုး လၢတၢ်လီၢ်တၢ်ကျဲလၢအသုဝဲသ့ၣ်တဖၣ်ဟံးဃာ်ဝဲဒၣ်စ့ၢ်ကီး အခီပညီန့ၣ်ဒီး လၢအသုးကလၢၤသ့ၣ်တဖၣ်န့ၣ်ဒီး သုတလီၤကွံာ် လၢပှၤကညီသုးသ့ၣ်တဖၣ်အစုပူၤတဂ့ၤန့ၣ် အသုဝဲဆှၢအါထီၣ်စ့ၢ်ကီးဝဲဒၣ်အသုး တဲဝဲဒၣ်. ဝံၤဘျီန့ၣ် တဲဝဲဒၣ်ဘၣ်တၢ်တယာ်ဝဲဒၣ်တၢ်ဒုးန့ၣ် ကဆူၣ်ထီၣ်ဒံးဝဲဒၣ်ခါဆူညါ ရုၢ်ရုၢ်န့ၣ်လီၤ တဲဝဲဒၣ်. အဃိသတးဒီးန့ၣ်ဒီး မ့မ့ၢ်လၢယိၤကီၢ်တကပၤ တၢ်ကစီၣ်ကွဲးက့ၤဝဲဒၣ်လၢအကတၢၢ်န့ၣ်ဒုး တဲဝဲဒၣ်လၢယိၤကီၢ်တကပၤ တၢ်ဘၣ်ဒိဘၣ်ထံးလၢပှၤခံဒူၣ်အတၢ်ခးလိာ်သးန့ၣ်ဒုး တအိၣ်နီတမံၤဒံးဘၣ်. အခီပညီန့ၣ် ကညီခးလိာ်သးဒီးပယီၤအဘၢၣ်စၢၤန့ၣ်ဒုး လၢယိၤတကပၤ တၢ်ဘၣ်ဒိဘၣ်ထံး တၢ်ကဲထီၣ်တၢ်ကိၢ်တၢ်ဂီၤဒုးတအိၣ်နီတမံၤဘၣ်န့ၣ်လီၤ. တၢ်ကစီၣ်န့ၣ် ကွဲးဃာ်ဝဲဒၣ်ကကန့ၣ်န့ၣ်လီၤ. အဝဲန့ၣ်ဒီးလၢ နၢနၢ် online အဝဲကွဲးလီၤဝဲဒၣ်ယံာ်ယံာ်န့ၣ်ဒီး ဘၣ်ဃးဒီးတၢ်ဟူးတၢ်ဂဲၤ လၢကညီလၢကရံၣ်နံၣ်တဘျီအဃိသတးဒီးန့ၣ်ဒီး ယဟံးန့ၢ် ဒီးယဟဲတဲပၠးဂုာ်တံၤသကိးသ့ၣ်တဖၣ်န့ၣ်လီၤ. ယဆိကမိၣ်သးတံၤသကိးလၢအအိၣ်လၢ ကရံၣ်နံၣ်ကီၢ်တကပၤန့ၣ် ဒုးသုကသ့ၣ်ညါတၢ်အိၣ်သးဂ့ၤတစဲးဖိ, မ့ၢ်အဝဲဒၣ် လဲၤခးဝဲဒၣ်ပယီၤသုးကလၢၤလၢအပာ်ဖှိၣ်သး 134 ဒီး 54 တခါန့ၣ်မ့ၢ် တၢ်မၤသးဖဲမဟါတနံၤဒ်လဲၣ်ဒုးတဲတဘၣ်ဘၣ်နီၤ. တၢ်ကစီၣ်န့ၣ်ဒီးကွဲးဝဲဒၣ်တုၤဖဲန့ၣ်လီၤ. နီၢ်ကီၢ်န့ၣ်ဒုးပအဲၣ်ဒိးသ့ၣ်ညါစ့ၢ်ကီးနၤမ့ၢ် မၤန့ၢ်မ့ၢ်ခးဝဲဒၣ်မၤသးဒ်လဲၣ် တၢ်ဘၣ်ဒိဘၣ်ထံးအိၣ်က့ဧါ, တၢ်သံတၢ်ပှၢ်အိၣ်က့ဧါ ဒ်န့ၣ်မ့ၢ်နီၤ. ဘၣ်ဆၣ်သနာ်က့ဒီးခီဖျိလၢတၢ်ကစီၣ်တကွဲးဖျါဝဲဒၣ်ဘၣ်အဃိန့ၣ်ဒီး ဘၣ်တဲပၠးကညီတံၤသကိးသ့ၣ်တဖၣ်ကကအံၤလီၤ. အဃိန့ၣ်ဒီးအဝဲအံၤမ့ၢ်ကဒီးဝဲဒၣ်တၢ်ဟူးတၢ်ဂဲၤ လၢကရံၣ်နံၣ် လၢန့ၣ်တကပၤလီၤ. လၢကရံၣ်နံၣ် လၢသုးက့ယဲၢ် လၢသုးက့နွံ စးထီၣ်ဖဲန့ၣ် ဟဲက့ၤကဒါက့ၤတဆီတဆီသ့ၣ်တဖၣ် အတၢ်ဟူးတၢ်ဂဲၤန့ၣ်လီၤ. ပာ်ဖျါဒုးသ့ၣ်ညါတံၤသကိးသ့ၣ်တဖၣ် ထဲထဲအံၤလီၤ. တၢ်ဘျုး.